မၤမ့ၢ်အါကဲကဲ ဘၢအဝဲညၣ်ဖိကၢ်ယဲ ညၣ်ဂီၤမ့ၢ်ကၢ်ဒီး နံၤလၢအဂ့ၤ နံၤလၢအဂ့ၤ, ပှၤတနံၤညါဟဲဟးလူၤ အဝဲဒၣ် တၢ်ခါန့ၣ်နီၤ, လၢဘုခ့ကျိာ် ဘုခ့ကျိာ်လၢအဝဲဒၣ်တံၤကၠီၤဖိပာ်ဘုခ့ကျိာ် ပှၤလၢပှဲၤ ဘီထီၣ်လံထံၣ်ညါ, ဘုခ့ကျိာ်ဒီးလၢပှဲၤလံ, အဝဲ တနံၤညါဒီး ပကဟဲဃုအီၣ်ညၣ်နီၤ ပှၤဘၣ်ဆၢဘၣ်တီၤဒီး ယဟဲဟးလၢအိၣ်, ပဝဲဒၣ်ဟဲဃုအီၣ်ညၣ်နီၤ, ဒီးဘုအီၣ်ဒီးဆွဲ, လ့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 , ဝဲလၢပှဲၤလၢပှဲၤလံ, ဝဲဆွဲဂီၤလဲလဲနၤဝဲ, ထံဆးထံဆး, လ့ပဝဲဃုအီၣ်ညၣ်ဘၣ်ဒီးလ့, ဝဲလၢပှဲၤလီၤနၤဝဲ, ပှၤယဟဲဒၣ်နီၢ်ကၠးကဲဖိနၤ, နီၢ်ကၠီပှၢ်နီၤ, ပှၤနီၢ်ကၠးကဲနၤ နက့ၤဘၣ်နီတမံၤဘၣ်နီၤ, ပှၤဆွဲခါဒုး မ့မ့ၢ်နချီထီၣ်ဒီး နမၤဒီးနါမကံၣ်ဒုး နီၣ်တဲလၢၤဝဲ, ဖီၣ်လၢစုထီၣ်လီၤ, ဖီၣ်လၢစုထီၣ်လီၤနီၤ ညၣ်ဂၤနီၤ, ညၣ်ဒိၣ်အံၤဒုး အမိၢ်ယုၢ်န့ၣ် အမံၤဖဲမနၤဂၤလီၤနီၤ ညၣ်လံ, ဒီးအိၣ်လီၤဖဲမနၤ အဝဲယုၢ်လီၤမံၤလီၤ, တမၤနီၢ်ကီၢ်ဒံး မ့ၢ်မၤနီၢ်ကီၢ်ဒုး, ဒီးနဆွဲခါ, ခဲမဟါနဘၣ်က့ၤမၤတပစး ဟ့ စံၣ်ချ့လၢနၤန့ၣ်, ဟ့ ကးဘၢမ့ၢ်ဃ့ဒီး, ပှၤခဲကီးမ့ၢ်ဟးဖီၣ်ဖၠၣ်သနီၤ, ယဖီၣ်တမစးအံၤနီၤ ဖီၣ်ဂၢၢ်တမစးအံၤနီၤ, ဘၣ်မၤယဲလီၤ, ဘၣ်မၤယဲလဲၣ်, ဒ်ဘၣ်မၤယဲလီၤ, ဘၣ်ဖီၣ်ဧါ, ဘၣ်မံအိၣ်ခိးဟဲထီၣ်ဘၣ်, ဘၣ်မံအိၣ်ခိးဟီ, မ့ၢ်မ့ၢ်မ့ၢ်, ဘၣ်လၢဒ် လံၣ်န့ၣ်, အဟဲအီၣ်မနုၤလီၤန့ၣ်, နလဲၤပာ်လီၤ, နလဲၤပာ်လီၤတၢ်ကလုၢ်ဂၤန့ၣ် အဟဲယဲနီၤ, ဟ့, တခီလီၤမ့ၢ်နၤ, လၢပှဲၤလၢပှဲၤလီၤ, ထိၣ်မနုၤလဲၣ်, ကီၢ်ကူန့ၣ်, ကၠီကိၢ်, ဝါ, ယၤဒုး, ဟဲတုၤဒီးန့ၣ်လီၤမၢ်, ဝါ လၢပှဲၤလၢပှဲၤဝဲ, တၢ်ခါမတၤအီ တကိးကးသၣ် တကိးသၣ်တိၢ်, ဆီသွံၣ်ဒီးပဲပ့ၤဘီၣ်နီၤ, ဝါ လၢပှဲၤလီၤ, မ့ၢ်ဧါ, ဝါ, နတဲနညၣ်ဆၣ်ဂီၤဒူၣ်န့ၣ်ဖဲလဲၣ်နတဲ, အပူၤဒ့, လၢဃုညီၢ်ဟံၣ်န့ၣ်အါဒံးမး, မ့ၢ်ဧါ, တကထၢတကထၢ, ဝါ တၢ်လီၤပျံၤဆံးဝဲနီၤ, မၤခဲကီးဒီးပှၤကိးနၤလၢ ပဃိဒၢးဒီး ပှၤပုၢ်ဝဲၢ်ဖိ အီၣ်ဘၣ်တကိးမ့ၢ်နၤဧၢ ဟဲတုၤ ခံဘျီသၢဘျီလံ တၢ်လီၢ်လၢပှၤ ဘၣ်ဘ့ၣ်လီၤဆိဆ့ကီးကဲတၢ်ကိၢ်, ပအီၣ်မ့ၤအီထံ, အီၣ်မ့ၤအီထံမ့ၢ်ကမၣ်ပဃုအီၣ်ဒီးညၣ်လီၤနီၤ, ဘၣ်ဃုအီၣ်ဒီးဆွဲဂီၤ ဘၣ်ဘုးအီၣ်ဆွဲဂီၤဒ်န့ၣ်ညါ, မ့ၢ်န့ၣ်ဆွဲဂီၤဒီးလၢပှဲၤလီၤဝဲ, မ့ၢ်က့ၤတိၢ်မယါဝံၣ်လီၤတံၤဧၢ, က့ၤဝဲလဲၣ်, ပခဲမၤဝဲနီၢ်တနၤက့ၤနၤ ပီၣ်ထံၣ်နၤခဲနီၢ်က့ၤဝဲလံဒီး, အီၣ်မ့ၤလီၤဘျါဝဲဒီး, ပှၤ ဒိလဲၤလိာ်, အထိခါဘၣ်ထိလီၤ အထိဘၣ်စိဝံၤလီၤ, အဝဲပုၢ်ဖိပကအီၣ်ဆိးမ့ၤဒ်နီၤ ဝံၤမးပကစးထီၣ်ပတၢ်ရဲၣ်တၢ်ကျဲၤ, ဝံၤလီၤဒီးမ့ၢ်က့ၤတုၤလၢဟံၣ်လၢဃီမးနီၤ တကထံၣ်ဘၣ်နီၤ, လၢပှဲၤလီၤနီၤ, ဘၣ်ယထံၣ်တဲဝဲ, အီၣ်မ့ၤလၢတဲဒၢဝံၤလီၤ, လၢပှဲၤလီၤဝဲ, ပှၤဖျီၣ်ခံဘ့ၣ်ဒီး, ပှၤပှ့ၤဒီး ဆိကမိၣ်ဒီးကဘၣ်လၢခံမၢဘျဲၣ်နီၤ, ကးဝဲနီၤ, ဝ့ၢ်, ဃုမၢနီၤ, promotion နီၤ, ကဲပကကဲဆိနီတမီလီၤနီၤ, ပုၢ်ဝဲၢ်ဖိအီၣ်ဘၣ်တကိးကိးဂၤဒဲးနီၤ, အိၣ်တၢ်အီၣ်ဒီးဃၣ်ဃၢၤအိၣ်ဘၣ် ပဘၣ်ဃုအီၣ်ဃုအီၣ်ဒံး မ့ၢ်ဃုအီၣ်ဃုအီၣ်ဒီးအီၣ်ဘၣ်လံ, မုၢ်ကီးန့ၣ် ဆွဲဒူၣ်န့ၣ်, နက့ၤဟၢထီၣ်မး, နက့ၤဟၢထီၣ်န့ၣ် နမၤဒီးအဝဲထံနါပစံၣ်နဒွံးအီၣ်ဘၣ်ပှၤလၢပှဲၤလီၤ, နမၤဒီးဟ့ၣ်ဆိထံဖိတခွး, ဝဲဘူးလၢညၣ်မူကျိယၤ နမၤဒီးညၣ်မူကျိဖိ, ကိဖိန့ၣ် လွဲၤဘၣ်ညါဘျၢယုၢ်, လၢန့ၣ်ဟီ ပှၤလီၤလၢ တဲနၢ်ပၢၢ်တံၤယၤဒီး, ကဲကလီၤနီၤ ပုၢ်ဝဲၢ်ဖိနီၤ, သးပ့ၤနီၣ်ညၣ်မူကျိစိစိစိ, လၢပှဲၤ လၢပှဲၤ, သးပှၢ်နဘၣ်ဆိ, okay ကနီၤ let's go. ပှၤထံၣ်ညါဒုး အဝံၤလံနီၤ, အိၣ်တ့ၢ်လၢဘၣ်ကတဲာ်ကတီၤသးနီၤ, နီၢ်ကၠီပှၢ်နီၤ, ပှၤကၠီပှၢ်လဲၤလၢအသၢဂၤ ဖိမၤအိၣ်နီၢ်ဘၣ်နီၤ, မုၢ်ကနီၤလၢမ့ၢ်လိၣ်ဘၣ်တၢ်အဲၣ်တီဒုး ဟူဟူခါန့ၣ်, လံၣ်မူန့ၣ် ယတဲတီလီၤ ယခးတချုးမးယဲ ပှၤခဲဒုး ပကစးထီၣ်လဲၤလီၤနီၤ, ယဲယၤဒုးကၠီထီၣ်ကးလၤပိလံ, ယကဘၣ်ဖီဒ့ဖီညၣ်, ဘၣ်ဖီဆွဲ, တံဟီဒုးတချုးဘၣ်မး ကဘၣ်ကွၢ်သ့ၣ်ဃ့မုၢ်, ကဲ လွံၢ် ပကလဲၤလီၤ, လၢပှဲၤ လၢပှဲၤဝဲ, ပှၤတၢ်တဖျၢၣ်န့ၣ် အကိးဝဲမတၤဒုးလ့လဲၣ်, ပဒ့, ပျူန့ၣ်ဖျၢၣ်န့ၣ် မတၤဒုးလ့လဲၣ်ကိးဝဲ, အ ဘဲကျိးလ့နီၤ, တၢ်ဖျၢၣ်န့ၣ် ဘဲကျိးလ့ မ့ၢ်ယလ့ဖျၢၣ်မး ပဒ့, လ့ဖျၢၣ် အ မီကလးလ့နီၤ, ပှၤလၢပှဲၤလီၤဝဲ, ပှၤနနံၣ်ညါဒုး ဘၣ်ခိးလ့ပျံၤဂၤဒီး, တနံၣ်ညါဒုး ဘၣ်ခိးလ့န့ၢ်နမံၤပှၢ်ပျံၤဂၤဒီး, ဘုခ့သၣ်လၢပှဲၤဒီး နံၣ်ညါ, ဒီးဘုခ့ပှ့ၤအိၣ်ယၤဒုး, ကံလိ 50 နကွၢ်ကဘျဲဧါ လဲၤလံပုၢ်ဝဲၢ်ဖိ, ပှၤဘၣ်ဃုအီၣ်ဃးအီၣ်ယဲနၤ, ပှၤမ့ၢ်ကၢၢ်သံကျိသံဒုးအီၣ်ဘၣ်နီၤ ဖုဒ့နီၤ, အိၣ်မူကီးန့ၢ်ဆွဲတဂၤလံဘၣ်တၢ်န့ၣ်, ခဲမးဘၣ်က့ၤမၤတမကးနီၤ, မၤလၢညၣ်မုၢ်ကျိပူၤနီၤ နတဲနီၤ ကဲ, ပုၢ်ဝဲၢ်ဖိ ပကဆဲးလီၤတုၤထံကျိ ဘၣ်လဲၤအိၣ်စဲးဖိဒီး, ခီထံကျိစဲး ပိာ်တၢ်လၢတၢ်ခုၣ်ယုၢ်မးလီၤ ပုၢ်ဝဲၢ်ဖိ, အိၣ်မးခံသူၣ်ကလးမး, အကပိာ်ထီၣ်ဝဲဒၣ်ဟ့, ပှၤကနၤကနၤ ဒ့ဖိကျီသ့ၣ်ကျီဝါလံထံၣ်ညါ, ကျီဝါဝါဖိဘိခံဘိနီၤ မ့ၢ်ကမၤဒီးဝဲကလဲၤကွၢ်ပယၤတဘျီနီၤ, တၢ်ဃုအီၣ်ဃးအီၣ်တဂၤတဂၤ အတဒ်သိးလိာ်သးယံၣ်ဘၣ်, ကွၢ်လိ, ကွၢ်လိ ပကဟးဃုဘုးအီၣ်မးနီၤ ကဃုဘုးအီၣ်ဒီး ကဆဲးဂံၢ်ဆဲးဂီၤဒီး ဝါက့ၤဝါဒ့မ့ၢ်ကွၢ်ပယၤဘျီနီၤ, ပှၤ တၢ်ကိၢ်တၢ်နၤ တၢ်တီညါ, တၢ်ကိၢ်တကုာ်ဝဲခိၣ်ဒီးထီၣ်လံပှၤ, အီၣ်ကုာ်ဝဲခိၣ်ကလံၤကးသီၣ်ဂီၤကးမၤတပ့ၢ်လၢၤဘၣ်တၢ်တီညါ, ဘၣ်အိၣ်ဘှံးတိၢ်နီၤ ကွၢ်ကွၢ်နီၤ let's go, ပုၢ်ဝဲၢ်ဖိ ပဟဲတုၤလၢထံကျိပူၤလံနီၤ, ကွၢ်ဘှဲဘှဲနီၤ ဝဲမ့ၢ်ကန့ၢ်အီၤယၤသ့ၣ်ညါဘၣ် ကွၢ်ပယၤလီၤ မ့ၢ်န့ၢ်ဒီးဝံၤလီၤနီၤ မ့ၢ်တန့ၢ်ဘၣ်ဒီး ဝံၤလီၤ ပှၤတိၤတဘိဒုးလၢပှဲၤ တိၤဘိညါခံကြၢ်န့ၣ် လၢပှဲၤမး, ဘၣ်တၢ်ခံကြၢ်ကဆိၣ်ယဲဒီး ပတိၤဝဲ, တၢ်လၢဆိကမိၣ်ဒီး မ့ၢ်မၤလၢတခွဲးတဘၣ်ဒီး ကစမျီၣ်လီၤဝဲ, တၢ်လီၢ်ဒုးမုာ်မး ခုယုၢ်လၢ ကသါဘၣ်ကလံၤလၢအဆှံလီၤဝဲ ဘီဝါကျ့ဒုးလိၣ်တဲလီၤ ဒီပုၢ်ဝဲၢ်သ့ၣ်ဧၢ, မ့ၢ်ပှၤတအိၣ်တအိၣ်နီတဂၤလၢၤဘၣ်န့ၣ် အိၣ်လီၤ, နကွၢ်, အအိၣ်ထီၣ်ပျီဂီၤဂ့ၤယါအံၤ နကွၢ်, လၢန့ၣ်ပျီကယၢ်န့ၣ်ဝဲလီၤ, ထီၣ်ပျီကယၢ်န့ၣ်ဘီဝါကျ့, ဒီဒူၣ်, ဝဲဝဲနီၢ် နအီၣ်ဒုးဆိကမိၣ်တဘၣ်ကသံၣ်ကပၤယါဒုးကဘၣ်ဂ့ၤတၢ်, ပှၤဖိယဲဒုး ယကစးထီၣ် ဃုယၤဒ့ဖိညၣ်ဖိစဲးဖိဝဲနီၤ, ကွၢ်ယၤဘျး, တကုတခီယၤမ့ၢ်ဖီၣ်အါယၤသ့ၣ်ညါဘၣ်, တၢ်လီၢ်ဒုးဘၣ်ဒီးကအိၣ်လၢကတုၤဘၣ် စ့တဘ့ၣ်တဝၢ်ဘၣ်နီၤ ပှၤမၤလၢတၢ်န့ၣ်ဘၣ်နီၤ, ပှၤပုၢ်ဝဲၢ်ဖိ, န့ၢ်တဘ့ၣ်ခံဘ့ၣ်လံနီၤ, လၢပှဲၤလီၤဝဲ, ယကလဲၤနဲၣ်ပၠးသုလၢညါ ယဘၣ်စံၣ်န့ၣ်, ယဘၣ်စံၣ်န့ၣ် ပှၤတဒူၣ်န့ၣ် ဘၣ်နဲၣ်ပၠးသုယါ ကနဲၣ်ပၠးသု, ပုၢ်ဝဲၢ်ဖိညၣ်ဂီၤမဲနီၤ, လၢပှဲၤလီၤ, နဲၣ်ပၠးသုတၢ်တမံၤ လၢညါယဘၣ်စံၣ်န့ၣ်, အရ့အ့ၣ်ဒၣ် လ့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 , ကွၢ်လၢတၢ်ဒ့တဒၢယဲ, တဂၤဘၣ် ပုၢ်ဝဲၢ်ဖိ, တၢ်ဒ့တဒၢ, မၤဘိတဂ့ၤ, ဒ်အီၤ, အယၤသံနၤဝဲ, ပၢ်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 , အ့ၣ်ဘၣ်နၤခံဘ့ၣ်သၢဘ့ၣ်ထံၣ်ဒုး ပုၢ်ဖိဝဲၢ်ဖိမုာ်မုာ်ခုၣ်ခုၣ်ဝဲ, ဖိ, အဝဲဒၣ်ပကဆဲးလဲၤဃုအီၣ်ဒီးလၢညါဒီးနီၤ, လဲၤန့ၢ်တဘ့ၣ်ခံဘ့ၣ်ဒီးလံနီၤ, ပုၢ်ဖိဝဲၢ်ဖိ, အဃုအီၣ်ညါဒီးကးနီၤ မူကီးန့ၢ်အီၣ်ဖဲဒီးတဘ့ၣ်ခံဘ့ၣ်နီၤလံ, ဝဲန့ၢ်အီၣ်ဘ့ၣ်ဘ့ၣ်ဒီးလံ, န့ၢ်အီၣ်ဖဲတဘ့ၣ်ခံဘ့ၣ်ဒီးလံနီၤ ပုၢ်ဝဲၢ်ဖိ, ကီၢ်ပူၤပှဲၤ လၢပှဲၤလီၤဝဲဒီး, န့ၣ်ဘျုးဘ့ၣ်လံနီၤ, ညါလၢပှဲၤလီၤ, ဝဲ, ခိၣ်ကလံၤသီၣ်ဂီၤဒီး ဘၣ်ဂီၢ်နီၤ ဘုဂီၤဒီးဒၢပျီပှၢ် နမူကွံ, မုာ်သံ, ပုၢ်ဖိဝဲၢ်ဖိ, ဘၣ်ကၠီဘၣ်အုဘၣ်အၢဘၣ်သ့လၢာ်လံနီၤ, ဘၣ်ဂီၢ်လံဝဲ, ပှၤပှၤပှၤ ပှၤ, နတၢ်ကိးယၤယဲ, လီၤဘှံးတဆံးဂီၤဒီး, ပှၤပုၢ်ဝဲၢ်ဖိ, ကွၢ်ပၠးဒ်နီၤ မ့ၢ်ပကန့ၢ်အီၣ်ဆံးအါလဲၣ်မးဒီး, ဝဲၢ်ဖိ, လၢပှဲၤလီၤမ့ၢ်ဝဲ န့ၢ်ကအိၣ်ဒံးဧါ 2 ကံလိဖိနီၤ, ဃုအီၣ်ညၣ်နံၤညါ, န့ၢ်အီၣ်လၢကးပူၤတနီၤ တနီၤပူၤတနီၤ, ထုးအီၣ်ပှၤတၢ်မး, မ့တမ့ၢ်တန့ၢ်အီၣ်ကဘၣ် ထုးအီၣ်ပှၤတၢ်လီၤ, ပှၤအဲၣ်ယဲၢ်ခီဒုးပှၤကစၢ်မ့ၢ်ဒၣ်ဒုးဖးနး မ့ၢ်ထုးအီၣ်ပှၤတၢ်မးနီၤ ကစၢ်ဃုအီၣ်လၢကစၢ်ဂံၢ်ကစၢ်ဘါလီၤနီၤ, လၢပှဲၤလီၤဝဲ, လၢပှဲၤလီၤ ပှၢ်နံၤညါဒုး မူခိၣ်ကလံၤသီၣ်ဝဲဒုး very good လီၤ, ဝါ, တနံၤညါဘၣ်ဆၢဘၣ်တီၤနၤ, တၢ်ဘူၣ်ဂ့ၤနၤ န့ၢ်အီၣ်ညၣ် တကးလးဖိနီၤ, ကးလးဖိထီၣ်တဝါညါဒၣ် ပှၤထံၣ်ညါဒ့ဖိ ဝံထီၣ်ထၢၣ်လံနီၤ, ဝါ ကဝဲညါဒုးန့ၢ်အီၣ်ပှဲၤလီၤနီၤ, ဝါ, ဖီညါတဝဲတဲ, လၢပှဲၤလၢပှဲၤန့ၣ် နဲၣ်ပၠးကဲဖိဝဲ, ဝါ, ပှၤဃုတၢ်နံၤညါဒုးန့ၢ်အီၣ်ပှဲၤလီၤ, အဝဲပကက့ၤမၤအီၣ်ယၤလီၤ ထံၣ်ညါ, နဟံၣ်မ့ၢ်န့ၢ်အါဒုး အူသးစုလီၤ, အဝဲ နက့ၤမၤအီၣ်ယၤလီၤ အံၤ, မ့ၢ်အတိစဲးဧါ, ကွၢ်လၢမၤအီၣ်ဘၣ်လီၤမး, ကွၢ်လီၤမၤအီၣ်ဘၣ်လီၤနီၤ အဝဲဟု, ဒီး ဘၣ်မၤညၣ်မူကျိတကိးဘၣ်သၢနီၤ, ညၣ်မူကျိတပၣ်အီၤဒီး ယုၢ်လီၤမ့ၤ ယုၢ်လီၤထံန့ၢ်ဝဲလဲၣ်နီၤ, ညၣ်မူကျိတၢ်ဝံၣ်မူ ပှၤလၢပှဲၤလၢပှဲၤနီၤ ပှၤ, ဘုတဘ့ၣ်ဒုးထံဆးနီၤ, အိၣ်လါအံၣ်လါအုၣ်မးလဲၣ် ဘုဘ့ၣ် အဝဲဒီး ပကထံၣ်လိာ်သးဒီးလၢဆူညါတပတီၢ်နီၤ, အဝဲတကတၢၢ်ဒံးဘၣ် ဒ့ဖိမုၣ်ကီးတဂၤန့ၣ်, ကလဲၤဖီၣ်အဂ့ၤယၤဆွဲၣ်ဒံး, ယုၢ်ဂၤလၢ, အဝဲကလဲၤဖီၣ်အဂ့ၤယၤ ဆွဲၣ်တပစးဒံးနီၤ ပှၤလၢန့ၣ်ဒုးကွၢ်သု, ဘုဖိမတၤဖိနီၤ ပှၤထံဆး, လၢပှဲၤလီၤ လၢပှဲၤလီၤ မ့ၢ်ဘုဟုဒီး တနံၣ်ညါဘုဂ့ၤနီၤ မူခိၣ်ကလံၤသီၣ်ဂီၤဒီးဘၣ်ဂီၢ်ယဲနီၤ, အဃိန့ၣ် နမ့ၢ်ယမၤဂ့ၤနၤမတၤဒ်လဲၣ်နတဲ, သ့ၣ်ဝီၤလီၤသးနီၤ, သ့ၣ်ဝီၤလီၤသးအိၣ်ခံဖျၢၣ် ပကအီၣ်ဂၤဖျၢၣ်ဖျၢၣ်နီၤ အဝဲ ပကလဲၤဒီးဆူမဲာ်ညါနီၤနီၤ ပကလဲၤဖီၣ်ဂ့ၤဒီးဆွဲၣ်ဖၠါဒီး အဝဲ ပက့ၤမၤဆွဲၣ် အဝဲဒီးထီဒီးအထံနိနီၤ ကွၢ်ပၠးဘျးနီၤ let's go ခိးကွၢ်ဘှဲဘှဲလီၤ ဟဲက့ၤတုၤလၢဒဲယၤအိၣ်ဘှံးအိၣ်သါကၠိဖိနီၤ ဒီးအဝဲဆိသးတဲလီၤသး ပကပၢအ့ၣ်ဆံၣ်ဖဲဒီး တဲဝဲက့ၤပၢလၢအဟံၣ်လီၤနီၤ လၢအဝဲဒၣ် နတဝီန့ၣ်မံၤယါလဲၣ်တဲ ညၣ်မူထါနီၤ လၢညၣ်မူထါတကပၤန့ၣ် တၢ်လီၢ်န့ၣ်တဲသ့ဝံၣ်မး လၢပှဲၤလီၤတၢ်လီၢ်န့ၣ် ခဲအံၤဒုး ပအိၣ်ဘှံးအိၣ်သါဝံၤဒီးလံနီၤ ပကလဲၤဖီၣ်အါထီၣ်ဒီးဆွဲၣ်နီၣ်ခံဘ့ၣ်သၢဘ့ၣ်ဒီးမးနီၤ အဝဲတဘၣ်ဂီၢ်ဒံးဘၣ်ဆွဲၣ်ဒိၣ်န့ၣ် ကဲ ပကစးလဲၤလီၤနီၤဒ့ဖိနီၤ let's go နကွၢ်ကၠူၣ်မနုၤလဲၣ် ကဲပလဲၤဧါ ပလဲၤဖီၣ်အဂ့ၤသကိးနီၣ်ဘ့ၣ်ခံဘ့ၣ်ဒီး လၢန့ၣ်လၢန့ၣ် နဖိဒိၣ်လဲၤဃုအီၣ်ဂ့ၤနၤညၣ်လၢပှဲၤလီၤ ဝါ ယဆိကမိၣ်ယကယဲၢ်အီၣ်ဂ့ၤနၤ ညၣ်ဂီၤမဲာ်ယဲၢ်ဝံၣ်ယၤ ညၣ်ဂီၤမဲာ်ယဲၢ်သံသိန့ၣ် ယက့ၤတ့အီၣ်ဂ့ၤနၤလံနီၤ ကဘၣ်မ့ၢ်ယၤန့ၣ်ဒီး အဝဲ ကဘၣ်ဆိၣ်ထီၣ် လိၣ် PK ဘၣ်, ဘၣ်ဆိၣ်ထီၣ်တၢ်ဟီ, မ့ၢ်ညါဂီၤမ့ၢ်ယဲၢ်သံသိဒီး လိၣ် PK ဘၣ်, PK ပှ့ၤဒိၣ်. ခဲအံၤဒီး ပကလဲၤမၤဆွဲတဘ့ၣ်ခံဘ့ၣ်နီၤ, ပှၤဆွဲခဲသိဝဲလံနၤဧၢ, ဘုဟဲသၣ်ထီၣ်ပျီၤထီၣ်ယဲ ပှၤ ဆွဲဒုးလၢပှဲၤလီၤဝဲ, ဝဲဒီး ဆိကမိၣ်ခဲမဟါဒီး ပကချီထီၣ်ဝဲဒီး ပကမၤဒီးထံနိစဲးနီၤ, နကံနီၤ, လၢပှဲၤလၢပှဲၤ. လီၤလီၤ ဆွဲအီၤ, ကနါဒီး ပဒ့, ဖးဒိၣ်ယၤ, လၢပှဲၤလံ လၢပှဲၤလံ, ပှၤန့ၢ်အီဘျုးဘ့ၣ်လံနီၤ ပုၢ်ဖိဝဲၢ်ဖိနီၤ, ဒီးအသကိးအိၣ်ပာ်စၢၤလၢန့ၣ်တနီၤယဲ ပက့ၤတ့အီၤလီၤနီၤ, ကဲ let's go, ဒ်အီၤဒ်အီၤ န့ၢ်အီပှဲၤကဲလံ, ဘၣ်ဂီၢ်ဖီလီၤထံညါ, ဝဲမိၤဆိဟီၣ်မးလံနီၤ ဝဲမိၤဆိဟီၣ်မးလံ, ပုၢ်ဖိဝဲၢ်ဖိ ပဒိလၢအဖုၣ်လီၤနီၤ, အတံၤစုယဲၢ်ဒီးဘၣ်ဒူၣ် ပှၤလီၤပျံၤတဆံးဘၣ်, ဝဲဒုး လၢပှဲၤလၢပှဲၤ, ဒီးအဝဲဒၣ် ညၣ်မူကျိဖိမတၤဖိဒုးတဲ, တခွဲးတခွဲးဒုး, နကမ့ၢ်မတဂၤလဲၣ်ဝဲ မံၤပှဲၤဟဲဟံၣ်ခီၣ်ထံးလိၣ်ကိးဘၣ်, အီၣ်ဘျဲဘၣ်က့ၤ, ကွၢ်လီၤခီခံ ကွၢ်လီၤခီခံဘၣ်ဖျိ, ကဲ ထံညါဒုး ပကက့ၤလီၤနီၤ ထံညါ, ပကဘၣ်က့ၤတ့အီၣ်တၢ်အီၣ်လၢတဝီပူၤ တၢ်လၢဒုး အံသၣ်ဆိကမိၣ်မိၢ်ဆိဒုး တအိၣ်နီတမံၤဘၣ် ဒဲတဖျၢၣ်ပူၤ, ကဟဲအိၣ်ဘျီတခီလီၤအဃိန့ၣ် ကဲ, ပကဒ်လီၤထံညါဒုး, ပုၢ်ဖိဝဲၢ်ဖိထံညါဒုး, ယကုၢ်နၤခိၣ်လံ လူလီၤ. ဝံၤ, လီၤမ့ၢ်ခဲ လီၤမ့ၢ်ခဲ, လၢပှဲၤ လၢပှဲၤ, ပၢ်လၢထံ, ထံလီၤလီၤ ထံလီၤလၢ ထံလီၤလဲၣ်, တရူးန့ၣ် တရူးယၤ, ပှၤန့ၢ်တဘျုးဘ့ၣ်ယၤနီၤ ပုၢ်ဖိဝဲၢ်ဖိနီၤ, ဝဲဒုးတိၢ်မယါနီၤ ဆွဲတိၢ်မယါ ကဲ, လၢပှဲၤလီၤဝဲထံၣ်ညါ, ပှဲၤဖိမုၣ်ကီး ပတဲပကက့ၤလီၤဒီး, ဘၣ်သးဒိပျးဒီး န့ၢ်ဒီးသုတထံၣ်ဒီးအံၤ, အဃိန့ၣ်, ကဲတဝီညါဒုး ပကက့ၤပှၤတၢ်လီၤဝဲ တလံၣ်အီၣ်လီၤလီၤလၢၤဘၣ်. ပကက့ၤလီၤနီၤ let's go ခီၣ်ထံၣ်လိာ်သးလၢပတဲအီၣ်ဖီနီၤ, ခိးကွၢ်ပှဲၤပှဲၤ, ကဘၣ်ဝံၣ် မ့ၢ်တဝံၣ်ဘၣ်ဒီး oxygen ဒုးအိၣ်လၢကပၤလီၤ. ထံၣ်ညါဒုး ဒိးထီၣ်မီတီၤတၢ်မီတီၤပိာ်လံနီၤ, လၢဒ်ဒ့ဖိဒီးယါထီၣ်ဒီးအဝ့ၢ်အါဃိလံ, လီၤတံၢ်ကျါလီၤဘၣ်ဝဲန့ၣ် မ့ၢ်ဘၣ်ဃးတၢ်ဖံးအီၣ်မၤအီၣ် တၢ်ဃုအီၣ်ဃးအီၣ်ဒီး ခဲမုၢ်ဆ့ၣ်မးနီၤ ပကဟဲဒိးအီၣ်ဒီးလံၣ်ဖိဃဲဖိနီၤ, တဟါညါဒီး ပကအီၣ်ဒီးလၢ ညၣ်ဂီၤမဲာ်ယဲၢ်သံသိဒီး အဝဲဒၣ်ဆွဲချီဒီး နါကံထံနီၤ, ခိးကွၢ်ဘှဲဘှဲ မ့ၢ်တဝံၣ်ဘၣ်ဒီး ဖးန့ၢ်လီၤ, ယဲဒၣ်က့ၤ ဘၣ်စးထီၣ်က့ၤလီၤ, ကဲလီၤနီၤ, မၤဝဲ ထံၣ်ညါဖဲက့ၤတုၤလံနီၤ ဘၣ်လုၢ်ထံလုၢ်နိမး ဘၣ်တ့အီၣ်ဖီဂ့ၤ, ပှၤဒီတၢ်တီၢ်ခံအဲၣ်လိာ်သးဂ့ၤမး စုဘၣ်ဃဲးကဲးဖိနီၤ နဃုအီၣ်တၢ်မုၢ်ကီး, ဟါလၢဂ့ၤအသီတဘျီနီၤ မုၢ်ဂၤနီၤ, ပှၤဒိၣ်ထီၣ်ဟးထီၣ်လၢဟါညါလီၤလၢပံာ်နါနိၤဒီး ပတဲဖဲလဲၣ် ဟးဒီးဆူၣ်ဃီဒီး မ့ၢ်နပျဲဒ် နပျဲဒ် ပမ့ၢ်န့ၣ် ကိးနံၤန့ၣ် ဟါညါကယီၤနၤ အဝဲ ညါဟါန့ၣ်သံသိးဝဲ ညါလၢန့ၣ်ဒ်လဲၣ် လၢန့ၣ် တံၤလူလီၤဝဲလၢအဝဲ ညၣ်ဂီၤမဲာ်သံသိးမး ပိာ် န့ၢ်ဖးအါညါနီၤဝဲ ညၣ်ဘ့ၣ်ညၣ် အဝဲ ကိးညၣ်မတၤလဲၣ် အဖးထီဖိဂၤန့ၣ် ညၣ်အီၣ်ခါ ညၣ်ဃီသွါ ညၣ်အီၣ်ခါ ကိးညၣ်ဃီသွါန့ၣ် ကွၢ်ဂ့ၤမးညါ လဲၣ်လဲၣ်လဲၣ် ကွၢ်ဂ့ၤမး ကွၢ်ဂ့ၤဒီးညၣ်ထီထီဖိ အိၣ်ဒံးဒုးဘ့ၣ်ဒံးလဲၣ်န့ၣ် ဒီးပှၤကိးတနီၤကိးညၣ်ဝါလၢ် တနီၤနီၤကိးလၢညၣ်ဃီသွါ တနီၤနီၤကိးဝဲဒၣ်လၢ ကိးညၣ်ဃီသွါမ့ၢ်ဒၣ်လၢပအိၣ်ထီၣ်ဒီဝီၢ်ဒီး တနီၤနီၤကိးဝဲဒၣ်လၢညၣ်အီၣ်ခါမး ညၣ်ဒွဲ ကဲ အဝဲပကလုၢ်ထံလုၢ်နိဘျီဒီး ပကကတဲာ်ထီၣ်သး တၢ်နမူနဆှါမး ယကဲအိၣ်ကံမးနံၤညါ တနံၤညါဘၣ်ဆၢဘၣ်တီၤ ဟဲလၢညၣ်မူကျိဒီး ဘၣ်ကဲအီၤလၢအိၣ်ကံနီၤ ဝဲပှၤတဲဝဲဟးဝးသဝီဒီး ပှၤဘၣ်ဖီဒုးအီၣ်မ့ၤဝဲ ပဟဲဘၣ်ဟဲကဲလၢအိၣ်ကံနီၤ လၢပှဲၤလီၤ မ့ၢ်ဟဲညၣ်မူကျိဆိတလၢၤ Okay ကဲ let's go ထံၣ်ညါဒုး ဒ့ဖိလုၢ်ထံလုၢ်နိပူၤလံနီၤ ဘၣ်စးထီၣ်မူဒါဖိလီၤနီၤ ဘၣ်ရဲၣ်ဘၣ်ကျဲၤထီၣ် နီၣ်ဂံၢ်တၢ နီၣ်ဂံၢ်ခံ နီၣ်ဂံၢ်သၢလီၤ နမၤဒီးမတၤဒုလီၤထံၣ်ညါ အီၣ်ဝဲယၤ, အိၣ်သဲးဖျၢၣ်ဒီးဝါကျိၣ်ဝဲအံၤ, အကဝီၤဘိလဲၣ် သဲးကလးအသံယၤ, ဘ့ၣ်ကွၢ်နကွၢ်က့ၤသံ, ဝါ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 န့ၣ်, ကနါဒၣ်, တဲသၣ်ခံပူၤဝါနီၣ်နမဲာ်သူဒီးရဲၣ်, အလၢသူဒၣ်ဝဲလိၣ်ဘၣ်, ဝဲဒၣ်ပသးပှၢ်ပသံလီၤ, ဝဲပမဲာ်သူမုၣ်နီၤကွၢ်တဂ့ၤဘၣ်, လိၣ်ဘၣ်, ပသးပှၢ်န့ၣ် ကဲလံနီၤ, ကဲမ့ၢ်ယဲ ယကစးတၢ်ရဲၣ်တၢ်ကျဲၤလီၤနီၤ, လၢပှဲၤလီၤနီၤ, ဝါ မ့ၢ်ယွ့န့ၣ်လၢဒိၣ်ဒိၣ်နီၤ, အိၣ်တၢ်ဘ့ၣ်ဒ့ၣ်ဘ့ၣ်နီၤ တၢ်ဘ့ၣ်ကဲဒ့ၣ်စ့နီၤ, အမၤလၢဒိၣ်ဒိၣ်ကဲ, တၢ်ဘ့ၣ်သ့ၣ်မးယဲၢ်ဃုာ်နီၤ, ဒီးဘၣ်ယၤဒိၣ်ထံၣ်ဘျုးဘိညါနီၤ, ညါကိၢ် ပဝဲဖိ ပကယီၤ ပကမၤလၢအဝဲအဒိၣ်ဒိၣ်လဲၤလဲၤလီၤနီၤ, လၢအဆံးဖိဒုးဟီဒုးဒီး ယမုၢ်ဂၤကပၢၢ်လၢခံမး ပဝဲပကမၤဆိလၢ မုၢ်ဂၤ မုၢ်ဂၤတဲဝဲ မုၢ်ဂၤတပၢၢ်ဘၣ် တဲဝဲအီၣ်ညၣ်တဝံၣ်ဘၣ်, ပှၤယမုၢ်ဂၤဂၤပှၤ တညီဘၣ် ယမုၢ်ဂၤဝဲ လီၤပျံၤဆံးဘၣ်. ဒီးဒိၣ်နီၤ ပုၢ်ဝဲၢ်ဖိနီၤ, အိၣ်ခိးကွၢ်ပုၢ်ဝဲၢ်နီၤ ပကစးတၢ်ရဲၣ်တၢ်ကျဲၤလီၤ. ပှၤကဲပုၢ်ဝဲၢ်ဖိ ပကပၢၢ်ဂ့ၤ အဝဲညၣ်ဒိၣ်အ့ဒ်နီၤ, ညၣ်ဂီၤမဲ ညၣ်ဂီၤမဲ, ပှၤဖးဒိၣ် ပကယဲၢ်အီၤနီၤ ပကယဲၢ်အီၤ. အဝဲခဲအံၤဒုးဒီး ပပၢအအ့ၣ်ဝံၤဒီးလံနီၤ, နာ်က့အခိၣ်သၣ်ဃံအံၤဒီး ပတမၤအီၤမး ပကယဲၢ်ဖဲအမိၢ်ပှၢ်လီၤနီၤ, ကွၢ်ပုၢ်ဝဲၢ်နီၤ. ကဲ ထံၣ်ညါဒုး ဘၣ်စးအီၤယဲၢ်လီၤ. ယဲၢ်ဘၣ်ယဲၢ်ဘၣ်ဘၣ် ကွၢ်ဘၣ်ဘၣ်နီၤ, ဘၣ်ယဲၢ်မ့ၢ်ဘျဲးကဲး, ညၣ်ဒိၣ်ဃံအါအံၤ. ကွၢ်ဝဲနီၤ ပယဲၢ်မ့ၢ်အိၣ်မးနဲၣ်ပၠးသု. ဘျဲးထီၣ်လံ ဘျဲးထီၣ်လံ, ဘျဲးထီၣ်လံ ကလဲၤစၢၤနၤယဲ. ဝဲညၣ်ဂီၤမဲာ်ဆါဆါလီၤနီၤ ပုၢ်ဝဲၢ်ဖိနီၤ. ဘၣ်နီတမံၤဝဲလဲၣ်. ဝါ လၢပှဲၤ လၢပှဲၤဝဲ. ထံၣ်ညါဒုး ဘျဲးလံနီၤ, ပခိးတိၢ်လီၤဃာ်လီၤ မိၢ်သၣ်အံသၣ်ဆိကမိၣ်ပြးလီၤန့ၣ် ပကအီၣ် အီၣ်ဘၣ်သကိးသ့လီၤ. အဝဲပုၢ်ဝဲၢ်ဖိခဲအံၤဒုး ပယဲၢ်ဘျဲးလံနီၤ. အဝဲညၣ်ကယဲၢ်သံသိဆါဆါလီၤ ပယဲၢ်ဘျဲးအဃိန့ၣ် ဒ်သိးအဝဲညၣ်ကဆိၣ်ထီၣ်န့ၣ် ပကဘ့ၣ်ဒီးပနီၣ်ကျဲသၣ်နီၤ. ညၣ်ဂီၤမဲာ်မ့ၢ်ဧါ, ညၣ်ဂီၤမဲာ်. တၢ်ခိၣ်ကမၣ်, ပဘ့ၣ်လီၤပနီၣ်ကျဲ. မၤသးမ့ၢ်ဘ့ၣ်ဒီးပနီၣ်ကျဲယါမၤသး အဝဲဆိၣ်န့ၣ် အဝဲဆိၣ်ညၣ်တဲာ် တလိၣ်မၤဒီးဖှ့တၢ်ဖှ့ဘ့ၣ်လီၤမး, တနီၤနီၤဝဲဖှ့ဘ့ၣ် ယအီၣ်ကွံာ်ဘၣ် ယဖှ့ဘ့ၣ်န့ၣ် ကဲက့ၤညါ အီၣ်ညၣ်ဆါဆါလီၤ တအီၣ်တၢ်ဘ့ၣ်တၢ်ကုဘၣ်ပှၢ်. ပနီၣ်ကျဲဖဲ ထံလၢပှဲၤန့ၣ် နီၢ်ဒိၣ်ထံအါယဲ, ဝဲဒၣ်ပှၤကညီဖိဒုး တလိၣ်မၤတဲဒၢးဘၣ်နီၤ, ဆါဆါလၢ်လၢ်လီၤ အီၣ်လိာ်သးစုလီၢ်ဘူးလီၤလိၣ်ဘၣ်. ဘၣ်ဘ့ၣ်ယၤမး, ဘ့ၣ်ယၤအီၤ, ပြးပြး. ဘၣ်ဘၣ်ဒီးပုၢ်ဝဲၢ်ဖိကဘၣ်မၤအါထီၣ်ဒံးတဖျၢၣ်န့ၣ်နီၤ ခိးကွၢ်ပုၢ်ဝဲၢ်, ဝဲလဲၣ်, ဘၣ်ဘ့ၣ်တံၢ်ဂ့ၤထံယါနီၤ. တၢ်ခါ ပှၤမၤညၣ်တဒုညၣ်ဃၢသ့ၣ်န့ၣ် တၢ်ခါ, တၢ်ဆၢကတီၢ်ရိၣ်ဘၣ်မး ဟၢဖၢဒုးလိၣ်ဘၣ်တၢ်မၤစၢၤလံ. ပှၤ ထိၣ်တဲဒံး ပုၢ်ဝဲၢ်ဖိမးလဲၣ်, လၢပှဲၤလီၤဝဲ. OK, ပကဘ့ၣ်ဝံၤမးဒီး ပကဃါလီၤဒီးပကအီၣ်နီၤ. ဝံၤလံန့ၢ်သၢလိာ်လီၤ. ညၣ်ယါခိၣ်သၣ်ဃံလီၤတဃာ်န့ၢ်သၢလိာ်ဃိလီၤနီၤ ကွၢ်ယၤလၢ လၢယဖါတံၢ်သၢလီၤ ပသၢသူပသၢသၣ်တူၢ်လီၤတအံၤဆှံ နီၢ်ဂီၤတပိၢ် လၢပှဲၤလံဝဲ, အိၣ်တ့ၢ်ကဘၣ်ဃါလီၤအံၤလီၤ. တထံၣ်ဒုး ပကလူလီၤတၢ်ဒိၣ်ခဲလၢာ်လီၤ. လီၤဂ့ၤတၢ ဘၣ်လူလီၤဆိယါန့ၣ်ဒ် ဘျီန့ၣ် ပထွံနုာ်ကဒါအံၤဒီး အဝဲတအံၤဆှံခါနီၤ. ပှၤနၢမူထီၣ်ထံၣ်ဒီး တဲလၢာ်တဂ့ၤ. ဝဲတံၤနကမၤလၢမိၢ်သံသိးမ့ၢ်နကမၤလၢမိၢ်ဂ့ၤလဲၤအူလီၤ, မိၢ်ဃ့လဲၣ်နီၤ, အကမိၢ်ပာ်လံအပှၤထံဆးလံ မိၢ်ဂ့ၤမူ, မိၢ်ဂ့ၤမူလၢပှဲၤလီၤဝဲ န့ၣ် ပယီၤဘျုးဘိလံနီၤလံ, ဒီဒူၣ်ရ့လံ, ညၣ်ဂီၤမဲအိၣ်ဒ့ၣ်စ့ၤအိၣ်ညၣ်လူၢ် တၢ်ဘိညၣ်လူၢ်နီၤ, တၢ်ဘိညၣ်လူၢ် တၢ်ဘိသ့ၣ်ညၣ်လူၢ်လီၤ ညၣ်ဂီၤမဲအိၣ် လၢပှဲၤလၢပှဲၤ, ဝဲဘၣ်ဒ်တကၠီၣ်ပၢပၢဒ်နီၤ, ဝဲတဂၤဘၣ်ဒၣ်, လဲၤကဝဲၤအီၣ်တၢ်နၤလီၤ, အဃိန့ၣ်ဘၣ်ဆွံန့ၣ်ဒီးမိၢ်ဂ့ၤသးကမူၣ်ဒီးနီၤ, ပှၤသ့ၣ်ညါဒုး ဘၣ်ကဒါက့ၤ ပနီၣ်ကျဲဆံၣ်လီၤလီၤ, အိၣ် စဲး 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 အိၣ်ဘၣ်အိၣ်ခိးဒံးကျိဘိဒီးန့ၣ်နီၤ, ကျိဘိဒီးကဘၣ်ဟဲက့ၤဒံး, လိၣ်လီၤဘၣ်ဖးဒၣ်, တဆးဒံး, ဝဲဒုး ယသးဆိကမိၣ် ဆိကမိၣ်နီၤဝဲ ဆိကမိၣ်, အဆိကမိၣ်ဝဲလီၤန့ၣ်, အအံသၣ်, သၣ်, လံသၣ်ပှဲၤအီၣ်အါ, ပှဲၤကိးထီၣ် နမွၤနပျၢ်ကဲနီၤ, ပှၤဘၣ်အိၣ်ခိးဂ့ၤ, အဝဲတၢ်နမူလၢအကဲကျိဘိဒီးမတၤဒီးဒူၣ်နီၤ ခိးကၠိဖိ, ဝဲဖိလဲၣ်, ဖးအံၣ်သးလၢ ညၣ်မူကျိလံနီၤ ဝဲလၢပှဲၤလီၤ လၢပှဲၤလီၤ, ဝဲအတစံးတစးရိဘၣ် အိၣ်ဖျဲၣ်ထီၣ်သီသ့ၣ်အီန့ၢ်ခဲလၢာ်လီၤဝဲ, တတဲဆံဃီန့ၢ်အီန့ၢ်ဘၣ်တမ့ၢ်ဘၣ်, အီန့ၢ်ခဲလၢာ်လီၤ တစံးရိဘၣ်, ဒီးဘျီဒီဖိန့ၣ်, လၢပှဲၤလီၤဝဲ ပှၤကျိဘိဒီးလီၤလံ ကျိဘိဒီးလီၤလံ. ဝံၤလံ, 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 ဝါ, ဝဲဖိလီၤလံထံၣ်ညါ, န့ၣ် လၢဝဲ လၢဝဲ, ဝဲဟီၣ်ခိၣ်ဒီဖျၢၣ်သူဝဲဒၣ်, ဘၣ်ကိၢ်ထီၣ်သးစဲးဖိ, အီၣ်ဆူၣ်ထီၣ်ဂံၢ်ဆူၣ်ထီၣ်ဘါစဲးမးနီၤ, ပှၤ, ဝဲဖိနကွၢ်ထံ, တဃါဘၣ်ဒံးဘၣ်နီၤ, မ့ၢ်အိၣ်ခိးကၠိအိၣ်ခိးအဝဲဒၣ်, ဖီပိၢ်ဖိချံနီၤ. ဟီမၤလံပၢ်, ဟီမၤလံပၢ်လဲၤခွံတလါ, အကၠီဝါ, မၤသးလၢ okay လီၤယၤ, ဝံၤနီၤ, ဘၣ်ဝံၤဝဲသ့ၣ်, တၢ်ခွဲမူတ့ရၣ်သ့မး, ဆါနီၤ, လီၤဘုဒ့, ဝံၤနီၤ, ဝဲဒီးတၢ်ယီၤခါခဲန့ၣ် မၤယူၤလီၤသ့ၣ်ညါ, ယကဟးပၢဒီးတၢ်နမူနသးတကဒိၣ် တဆၢတိၢ်လၢ လၢပှဲၤလီၤဝဲန့ၣ် ပှၤလၢဖံလၢ်နီတဘိ, ဖံလၢ်ကမဲမၤတဘိ, န့ၣ်ဂ့ၤန့ၣ်, ညါမ့ၢ်ပူၤဖှဲပူၤသ့ၣ်ဧၢ, သူလၢကီၢ်တၢ်ကီၢ်ချၢသုတအီၣ်ဘၣ်ဘၣ်, မ့ၢ်ဟးအိၣ်သီဖဲသူဝဲန့ၣ်နီတလါန့ၣ်, ပူၤဖှဲဖိလၢပှဲၤလံနီၤ, ထံဒ်ဝဲ, ဒ်သိးပတဲအသိးလီၤနီၤ, ဟ့ၣ်ဂံၢ်ဘါပှၤအံၤနီၤ, ဟဲဒုးဟဲတုၤလၢဟးလၢညၣ်မူကျိသဝီ ပှၤ တမ့ၢ်ချၢဟဲဟးသ့, ယၤဒုးယဟဲတုၤမးမးလီၤ, လၢတံၤတဂၤအိၣ်အံၤနီၤဝဲ, လၢပှဲၤလီၤဝဲဒုး, မ့ၢ်ညၣ်ဂီၤမဲာ်ယဲၢ်ဒုး, လၢာ်လံ, ဝံၤလံဘၣ်လဲၤဃုလၢသီလီၤဧါ, လဲၤဃုသးနီၤ, OK, အထံၣ်သးလၢခံနီၤ, bye bye ကိးဂၤဒဲး အိၣ်ဆူၣ်အိၣ်ချ့ ယဆိကမိၣ်နီၤ, ဝဲညါဂီၤမဲာ်ဒီးလဲၤလံနီၤ, ပတဲအီၤလၢခဲမုၢ်ဆ့ၣ်ဘၣ်သ့ၣ်သ့ၣ်ဒီး ပမၤဂ့ၤသုလၢဆွဲတကပၤနီၤ, OK.